ဂီၤနံၤဟါနၤလၢအဂ့ၤ ပှၤဖိခဲလၢာ် ဒ်သိးသုတၢ်ကစီၣ် ကိးကိးလၢလၢတခါလီၤ. အဝဲ ဖဲဒၣ် မ့ၢ်ဝဲဒၣ်ဖဲလါ September 11 သီအနံၤ AA လၢအမ့ၢ်ဒၣ်ရခၢၣ်သုးသ့ၣ်တဖၣ် ထီၣ်မၤန့ၢ်ဝဲဒၣ်သုးမီၤစိရိၤအတၢ်လီၢ်တတီၤ, ဒီးသုးမီၤစိရိၤန့ၣ်သံဝဲဒၣ် 13 ဂၤ, ဒီးဖီၣ်သမူန့ၢ်လွံၢ်ဂၤန့ၣ်လီၤ. ဒီးမၤန့ၢ်အကျိတဘျုးခိၣ်, ဒီးစုကဝဲၤသ့ၣ်တဖၣ်န့ၢ်ဃုာ်ဒီး အကျိချံကျိသၣ်သ့ၣ်တဖၣ်န့ၣ်လီၤ. ခဲပကွၢ်လၢတၢ်ဂီၤပူၤ ပကထံၣ်ဘၣ်လၢ AA သ့ၣ်တဖၣ်မၤန့ၢ်ဝဲဒၣ်စုကဝဲၤသ့ၣ်တဖၣ် အါအါဂီၢ်ဂီၢ်စ့ၢ်ကီးန့ၣ်လီၤ. မ့ၢ်လၢ အထီၣ်မၤန့ၢ်ဝဲဒၣ်သုးကလၢၤအဃိသတးဒီး တၢ်စုကဝဲၤသ့ၣ်တဖၣ်န့ၢ်ဒီးကျိဖိမ့ၢ်ဂ့ၤ ကျိဖးဒိၣ်မ့ၢ်ဂ့ၤန့ၣ် ခဲလၢာ်ခဲဆ့န့ၣ်လီၤ. ဒီးသုးမီၤစိရိၤန့ၣ် သံ 13 ဂၤ, ဒီးဖီၣ်သမူန့ၢ်ဝဲဒၣ်လွံၢ်ဂၤ, အဃိသတးဒီးကျိဖဲန့ၣ်န့ၢ်ဝဲဒၣ် အခိၣ်ဆံးအါန့ၣ် ပထံၣ်ဒီးသ့ၣ်ညါလီၤနီၤ. ခဲအံၤ ကျိချံကျိသၣ်စ့ၢ်ကီး ဒိဒီထၢစ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ်တနံၤအံၤ လၢယပာ်ဖျါထီၣ်န့ၢ်သုလၢ သုကထံၣ်ဘၣ်လၢ AA တပာ်စ့ၢ်ကီး သုးမီၤစိရိၤတူၢ်ဘၣ်စ့ၢ်ကီးဝဲ တၢ်လီၤမုၢ်လီၤမၢ် တၢ်သံတၢ်ပှၢ်စ့ၢ်ကီးန့ၣ်လီၤ. တၢ်ဆူးတၢ်ပၢ်လၢ စုကဝဲၤစ့ၢ်ကီး တူၢ်ဘၣ်စ့ၢ်ကီးဝဲန့ၣ်လီၤ. လၢကညီကီၢ်စဲၣ်သ့ၣ်တဖၣ်စ့ၢ်ကီး သုးမီၤစိရိၤ ဘၣ်ဆူးလၢစုကဝဲၤအါအါစ့ၢ်ကီး လၢကရံၣ်နံၣ်ကီၢ်စဲၣ်မ့ၢ်ဂ့ၤ ဆူးစ့ၢ်ကီးဝဲန့ၣ်လီၤ. ခဲအံၤပကွၢ်က့ၤ အဝဲကလုာ်ဒူၣ်သ့ၣ်တဖၣ်ဂံၢ်ဘါဆူၣ်အီၤဒိၣ်မး အဃိသတးပကဟ့ၣ်ဂံၢ်ဘါသကိးအဝဲသ့ၣ်တဖၣ်န့ၣ်တက့ၢ်.